ဟါလၢကိးဂၤဒဲးနီၤ. အခဲအံၤခီန့ၣ် ကတဲပၠးသုဘၣ်ဃးဝဲဒၣ်လၢ အဝဲ တၢ်သူၣ်ဝံၣ်သးဆၢလၢအဝဲဒၣ်လၢ YouTube အပူၤသ့ၣ်တဖၣ်န့ၣ်နီၤ, ပမ့ၢ်အဲၣ်ဒိးက့ၤကနၣ်က့ၤအီၤဒီး MP3 န့ၣ် ပကဘၣ်မၤအီၤဒ်လဲၣ်ဂ့ၤန့ၣ်လီၤနီၤ. အဆိပကနုာ်လီၤဝဲဒၣ်လၢတၢ်တဖျၢၣ်အံၤနီၤ, ပကနုာ်လီၤလၢ Chrome တဖျၢၣ်အံၤအပူၤ ပ phone ဒ်ပကဘၣ်ဆဲးပာ်လၢ internet နီၤ. မ့ၢ်ဝံၤတဘျီဒ်န့ၣ်နီၤ, ဖဲန့ၣ် ပကစံးလီၤဝဲဒၣ်လၢ youtube.com နီၤ, youtube.com, youtube.com နီၤ. ဖဲန့ၣ်န့ၣ် ပကဃုအီၤလီၤနီၤ, ပကဃုအီၤ, sorry, ပကဃုအီၤလီၤ. အဝဲဖဲန့ၣ်န့ၣ် အဝဲကလဲၤနုာ်လီၤဝဲဒၣ်လၢပကစၢ် YouTube ပူၤနီၤ. OK, လၢတၢ်ဖီခိၣ်ဝဲဒၣ်လၢပျၢ်ဂီၤဂီၤတကးလဲၣ်, တၢ်ခါနီၤ, တၢ်တခါအံၤန့ၣ် ယဲယ phone အိၣ်အဃိသတးန့ၣ် ယကစံးအီၤ, မ့ၢ်စံးအီၤန့ၣ် ကက့ၤဖျါကဒါက့ၤဝဲဒၣ်လၢ အဝဲတၢ်သၢဖျၢၣ်ပူၤခါနီၤ, တၢ်သၢဖျၢၣ်ပူၤခါန့ၣ် ပကစံးလီၤဝဲဒၣ်တထံၣ် ပမ့ၢ်စံးလီၤတဘျီန့ၣ် ပကစံးလီၤတထံၣ်နီၤ. ဖဲန့ၣ်န့ၣ် လၢဖီလာ်အိၣ်ဝဲဒၣ်လၢနီၤ, အိၣ်ဝဲဒၣ်လၢ desktop site, desktop site န့ၣ် ပကမၤန့ၢ်အမၤဆံးနီၤ. ဖဲန့ၣ်န့ၣ် ပမ့ၢ်စံးလီၤ desktop site အိၣ်မ့ၢ်ဝံၤဘျီန့ၣ်နီၤ, အဝဲကက့ၤကဲထီၣ်ဝဲဒၣ်လၢ computer desktop နီၤ. ဒီးဖဲန့ၣ်န့ၣ် လၢဖီလာ်အိၣ်ဝဲဒၣ်လၢ search bar ခါနီၤ, search bar ခါန့ၣ် ပကစံးလီၤဝဲဒၣ်, ပစံးလီၤဝဲဒၣ်တဘျီန့ၣ်န့ၣ် ပကဃုဝဲဒၣ်တၢ်သးဝံၣ်နီၤ. K U ကီကီနီၤ, ဃုပၠးသုကီကီစး, OK. ဖဲန့ၣ်န့ၣ်နီၤ အဝဲကီကီတၢ်သးဝံၣ်ကဖျါနီၤ, ပစံးလီၤဝဲဒၣ်လီၤ. အဝဲနုာ်လီၤဝဲဒၣ်လံနီၤ, တၢ်သးဝံၣ်နုာ်လီၤလံ. တၢ်သးဝံၣ်မ့ၢ်နုာ်တဘျီန့ၣ်နီၤ ပကမၤဒ်လဲၣ်န့ၣ် ပကစံးလီၤဝဲဒၣ်လၢ home ခါနီၤ, home key ပက့ၤလၢတၢ်ချၢ, ပက့ၤလၢ home key လၢတၢ်ချၢနီၤ. OK, ဖဲန့ၣ်န့ၣ် ကလုၢ်ကပံာ်သးလီၤ. ဖဲန့ၣ် ပက phone အမဲာ်သး ပကထုးလီၤနီၤ, ပကထုးလီၤ ဖဲန့ၣ်န့ၣ် အိၣ်ဝဲဒၣ်လံနီၤ, အိၣ်ဝဲဒၣ်လၢတၢ်ခါအံၤန့ၣ် ပကစံးလီၤ. ဖဲန့ၣ်န့ၣ် အဝဲကသိးထီၣ်ဝဲဒၣ်နီၤ. OK နီၤ, တၢ်ဘျုးလီၤနီၤ, သုမ့ၢ်ဘၣ်သူၣ်ဘၣ်သး ဒီးသုမ့ၢ်အဲၣ်ဒိးသ့ၣ်ညါထီၣ်န့ၣ် သု comment အသ့ ဒီးသု subscribe ဝဲဒၣ်ယၤသ့န့ၣ်လီၤနီၤ. တၢ်ဘျုးဒိၣ်မးလီၤ.